ယပှၤကလုာ်ထံချၢကီၢ်ချၢထံလီၢ်ကီၢ်ပူၤနီၤ ဂီၤနံၤဟါလၢအဂ့ၤလီၤနီၤ. အဝဲဒုးတမ့ၢ်လၢၤဘၣ် ထွံၣ်ဖိသးမညီဖိလၢၤဘၣ်နၤဧၢ, ဝဲပှၤကညီလီၤဝဲအံၤန့ၣ်နီၤ. ဒီးတဟါညါအံၤန့ၣ် တၢ်ကစီၣ်လၢယကဒုးသ့ၣ်ညါလၢက့ၤဝဲဒၣ် သုးက့လွံၢ်အခိၣ်အနၢ် ဒီးအပဒိၣ်ပပှၢ်သ့ၣ်တဖၣ်န့ၣ် ဘၣ်ထွဲလၢ အဲၣ်အဲၣ်ဟီၣ်ကဝီၤ သရက်ချောင်းမြို့နယ် နီၤ လံာ်ပရၢဟဲထီၣ်ကဒီးတဘ့ၣ်ကဒီးလံနီၤ. လံာ်ပရၢန့ၣ် ဟဲထီၣ်ဒုးန့ၣ် တကွဲးအါဘၣ်မး ဆူ သုးက့လွံၢ် သုးရ့ၣ် 12 ခိၣ်နၢ်ခဲလၢာ် ပဝဲအဲၣ်အဲၣ်ဟီၣ်ကဝီၤ သရက်ချောင်းမြို့နယ် ပဃ့ဝံသးစူၤဘၣ်ခိၣ်နၢ်လၢ ကပျဲ ပျဲဘၣ်က့ၤ ကပျဲလီၤတၢ်န့ၣ် အကပျဲဘၣ်က့ၤ ပှၤလၢပကလဲၤဖံးလဲၤမၤတၢ်ကသ့အဂီၢ်ဒီး လဲၤဃ့ပှ့ၤအီၣ်ပှ့ၤအီတၢ်ကသ့အဂီၢ် ပဃ့ဝံသးစူၤဘၣ် သုးက့လွံၢ်ခိၣ်နၢ်လၢကဟ့ၣ်ဘၣ်က့ၤပှၤတၢ်ခွဲးတၢ်ယာ်န့ၣ်လီၤ. လၢကမျၢၢ်တဲဝဲဒၣ် ပကတဲဒ်လဲၣ်န့ၣ် တၢ်တခါဝဲဒ်ယနၢ်ဟူဖးယံာ်န့ၣ် မဟါန့ၣ်ကဲဒီး ယတဲလီၤတဘျီလံနီၤ, ဘၣ်ထွဲလၢအဲၣ်အဲၣ်ဟီၣ်ကဝီၤ, အဲၣ်အဲၣ်ဟီၣ်ကဝီၤန့ၣ် သဝီတဘျုးဖျၢၣ်ညါနီၤ. အဃိန့ၣ် ပကတဲလဲၣ်န့ၣ် လၢသုဝဲသ့ၣ်ကလဲၤလၢတၢ်ဖံးတၢ်မၤအလီၢ်မ့ၢ်ဂ့ၤ, ကဟးဃုကျိၣ်ဃုစ့မ့ၢ်ဂ့ၤ, ဒီးကလဲၤလၢသဝီတဖျၢၣ်ဘၣ်တဖျၢၣ်မ့ၢ်ဂ့ၤန့ၣ် တၢ်တဟ့ၣ်တၢ်ခွဲးတၢ်ယာ်ဘၣ်. ဒီးပမ့ၢ်တဲဒုဒီး ပကတဲမးလၢအိၣ်ပလီၢ်ဃိာ်ပူၤလီၤလံနီၤ, တၢ်အိၣ်သ့ဒၣ်ဟံးလီၤဒီး အဝဲန့ၣ်မ့တမ့ၢ်ဃိာ်ဘၣ်န့ၣ်ဂ့ၤန့ၣ် ပတဲလၢ အစဲးဆီၣ်ဘၣ် အိၣ်လၢတၢ်ကမၣ်အဖီခိၣ် အဃိန့ၣ်မ့ၢ် ထံဖိကီၢ်ဖိဒီး ကမျၢၢ်ဝဲန့ၣ် အဲၣ်ဒိးသ့ၣ်ညါဝဲဒၣ်လၢတၢ်မ့ၢ် အမၤကမၣ်တၢ်မနုၤလဲၣ်, လၢလဲၤသးဟံၣ်တသ့ဘၣ်, လဲၤသးဒူသဝီတသ့ဘၣ်, လဲၤဖံးလဲၤမၤ လဲၤလၢတၢ်ဖံးတၢ်မၤလီၢ်တသ့ဘၣ်, လဲၤဃုပှ့ၤအီၣ်ပှ့ၤအီတၢ်တသ့ဘၣ်န့ၣ်မ့ၢ် ပတၢ်ကမၣ်အိၣ်ဒ်လဲၣ်နီၤ. အဃိန့ၣ် ဒိးသ့ၣ်ညါဝဲဒၣ် မ့ၢ်ပမၤကမၣ်ထံကီၢ်တၢ်သိၣ်တၢ်သီဒ်လဲၣ်, ပမၤကမၣ်ဘၣ် ပကတဲသုးက့လွံၢ်အခိၣ်အနၢ်ဒ်လဲၣ်ဒ်လဲၣ်န့ၣ် အဝဲသ့ၣ်အဲၣ်ဒိးသ့ၣ်ညါဝဲဒၣ်နီၤ, အဲၣ်ဒိးသ့ၣ်ညါဝဲဒၣ်. အဃိန့ၣ် တၢ်ဂ့ၢ်ဝဲန့ၣ် ယနၢ်ဟူတ့ၢ်ဖးယံာ်လံန့ၣ် တၢ်ကစီၣ်န့ၣ် ယနၢ်ဟူတ့ၢ်ဖးယံာ်လံလၢဒၣ် လဲၤလၢဒူသဝီသ့ဘၣ်, လဲၤလၢသးဟံၣ်တသ့ဘၣ်, လဲၤဃုပှ့ၤအီၣ်ပှ့ၤအီတသ့ဘၣ်, လဲၤလၢတၢ်ဖံးတၢ်မၤလီၢ်တသ့ဘၣ်, ဘၣ်တၢ်တြီဃာ်ဝဲဒၣ်, ဘၣ် ပကတဲလၢတၢ်တဟ့ၣ်တၢ်ခွဲးတၢ်ယာ်လၢဒၣ် လၢတၢ်ဖံးတၢ်မၤလီၢ်ဒၣ်လဲာ်န့ၣ် လဲၤတသ့ဘၣ် ဒီးလၢကလဲၤဃုပှ့ၤအီၣ်ပှ့ၤအီတၢ်တသ့ဘၣ်ဒီး တၢ်တဘျုး ယကနၣ်အိၣ်လၢလါဘျဲၣ်ခံလါတဂၤသၢနီၤ, တုၤလၢနလဲၤဃုပှ့ၤအီၣ်ပှ့ၤအီတသ့ဘၣ် နဒိးအံသးအိၣ်လီၤ. အဃိန့ၣ် ယစံးကိးဘၣ်သုးက့လွံၢ်အခိၣ်နၢ် သုးရ့ၣ် 12 အခိၣ်နၢ်, သုထံၣ်ထံဖိကီၢ်ဖိဒီးကမျၢၢ်ဖဲန့ၣ်န့ၣ် အတၢ်ကမၣ်အိၣ်ဒ်လဲၣ်. မၤကမၣ်ဘၣ်သုထဲလဲၣ် ပာ်ဖျါထီၣ် လၢ social media န့ၣ် ပာ်ဖျါထီၣ် မ့ၢ်သ့ၣ်မၤကမၣ်တၢ်မနုၤလဲၣ်. မၤကမၣ်ဘၣ်ထံကီၢ်တၢ်သိၣ်တၢ်သီဒ်လဲၣ်, မၤကမၣ်တၢ်ဘျုးသဲစးဒ်လဲၣ်. သမံသမိးဒီးပာ်ဖျါထီၣ် ဆူဖုကွဲၤထူဝ့အိၣ်န့ၣ်, ဆူဖုယိၤနံၤအိၣ်န့ၣ်, ဆူ ဖိလ့အိၣ်န့ၣ်, ဆူအဲၣ်နၤအိၣ်န့ၣ် မ့ၢ်မၤကမၣ်တၢ်ထဲလဲၣ်, မ့ၢ်မၤကမၣ်ဘၣ်ထံကီၢ်တၢ်သိၣ်တၢ်သီဒ်လဲၣ်, မ့ၢ်မၤကမၣ်ဘၣ်သုဒ်လဲၣ်. သုကသမံသမိးဒီးသုကပာ်ဖျါဒီးလၢ media ပူၤန့ၣ်, လၢ social media ပူၤန့ၣ်လီၤ. အဃိန့ၣ်ဒီး သုတၢ်အံၤန့ၣ် ဘျုးသီလံ, အိၣ်လၢလါဘျဲၣ်ခံလါလံ. သုတဟ့ၣ်ထံဖိကီၢ်ဖိဒီးကမျၢၢ်တၢ်ခွဲးတၢ်ယာ်လၢကလဲၤလၢဖံးလဲၤမၤတၢ်ဘၣ်, တလဲၤဃုပှ့ၤပှ့ၤအီတၢ်ထံၣ်န့ၣ် တၢ်အီၣ်တၢ်အီအိၣ်လီၤဂီၢ်. လၢပှၤကပှ့ၤပာ်အါဂီၢ်ဂီၢ်ဒီး ပှၤကျိၣ်ပှၤစ့တအိၣ်စ့ၢ်ကီးဘၣ်. ဒီးပှၤကလဲၤကၠီၣ်ဆါသဲးသူၣ်ဃ့သဲးသးဃ့အီၤဒီး သဲးမုၢ်သဲးသး သုတဟ့ၣ်တၢ်ခွဲးတၢ်ယာ်ဘၣ်. သုမ့ၢ်ဟ့ၣ်က့ၤတၢ်ခွဲးတၢ်ယာ်ဟီဒီး သုဃ့အခိအသွဲ ဒိၣ်ဒိၣ်အါအါ. အဃိန့ၣ်တၢ်ဂ့ၢ်ဝဲမ့ၢ် ဖိလ့ဒီးအဲၣ်နၤတသ့ၣ်ညါထွဲဘၣ်ဧါ. ဖိလ့ဒီးအဲၣ်နၤတသ့ၣ်ညါထွဲဘၣ်ဧါ တၢ်ဂ့ၢ်ဝဲန့ၣ်. ထံဖိကီၢ်ဖိမၤကမၣ်တၢ်ထဲလဲၣ်, ဖဲဟီၣ်ကဝီၤဝဲန့ၣ်, မၤကမၣ်ဘၣ်ထံကီၢ်တၢ်သိၣ်တၢ်သီဒ်လဲၣ်. ဖိလ့အဲၣ်နၤတသ့ၣ်ညါဘၣ်တၢ်ဂ့ၢ်ဝဲ, မ့တမ့ၢ်အခီန့ၣ် သုတၢ်အံၤန့ၣ် တဂၤဂံၢ်ဆူၣ်တဂၤမၤတဂၤ, တဂၤဂံၢ်ဆူၣ်တဂၤလဲၤဃာ်. သုတအဲၣ်ဒိးဒိကနၣ်ဒၣ်သုတၢ်တီခိၣ်ရိၣ်မဲဒၣ်ဘၣ်, သုတအဲၣ်ဒိးဒိကနၣ်သုခိၣ်သုနၢ်ဘၣ်ဧါ. မ့တမ့ၢ်သုခိၣ်သုနၢ်နဲၣ်လၢအဖီခိၣ်ဒီး သုတအဲၣ်ဒိးဒိကနၣ်ဘၣ်ဧါ, သုတအဲၣ်ဒိးမၤထွဲဘၣ်ဧါ. သုကိးသးလၢ KNU အသုးမုၢ်ဒိၣ်, ထံကီၢ်အသုးမုၢ်ဒိၣ်, တဂၤဒီးတဂၤ သုတဒိကနၣ်လၢသုသးဘၣ်ဒုးန့ၣ် တၢ်အဘျုးအဖှိၣ်နီတမံၤဘၣ်. သုဖီၣ်ကတၢ်စုကဝဲၤ သုဒုးထံဒုးကီၢ်န့ၣ်ဂ့ၤနီၤ. အဃိန့ၣ် ပကတဲလၢကီၢ်သူလ့ၤသုးမုၢ်ဒိၣ် KTLA မ့ၢ်မၤနၢၤဒီးမၤနၢၤဝဲဒၣ်လီၤ. မ့ၢ်သု ဆိတုၤဂၤထံဖိကီၢ်ဖိဒီးကမျၢၢ်လၢအံၤလၢဃီ ဟးတသ့လဲၤတသ့, ဟးဃုဖံးဃုမၤတသ့, လဲၤပှ့ၤအီၣ်ပှ့ၤအီတသ့ဘၣ်. သုတအိၣ်ဒီးတၢ်ဒုးသူၣ်ဒိသးဘၣ်. ကြၢးလၢသုကဘၣ်အိၣ်ဒီးတၢ်ဒုးသူၣ်ဒိသးမ့ၢ်, ဒီးအုၣ်တအိၣ် အံသၣ်တအိၣ် ဆိကမိၣ်တအိၣ်, ဟုသးတအိၣ် မ့ၢ်သုတၢ်အံၤန့ၣ် ဖိလ့ဒီးအဲၣ်နၤတသ့ၣ်ညါဘၣ်ဧါ. သုတၢ်ဖံးတၢ်မၤဝဲအံၤန့ၣ် မ့ၢ်ဖုကွဲၤထူဝ့ဒီးဖုကၠိနံၤတသ့ၣ်ညါဘၣ်ဧါ. ဟီၣ်ကဝီၤဒီတဘ့ၣ်ညါဒီးသုဆိတုၤဂၤယါန့ၣ် တမ့ၢ်သဝီတဖျၢၣ်ခံဖျၢၣ်ဒီး လဲၤလၢသးဒူသဝီတသ့ဘၣ်, လဲၤလၢသးဟံၣ်ဃီတသ့ဘၣ်, လဲၤပှ့ၤအီၣ်ပှ့ၤအီတသ့ဘၣ်. မ့ၢ်သဝီဖိဖဲန့ၣ် မ့ၢ်မၤကမၣ်ဘၣ်တၢ်ထဲလဲၣ်, မၤကမၣ်ဘၣ်ထံကီၢ်တၢ်သိၣ်တၢ်သီဒ်လဲၣ်. မ့ၢ်ဒူသံဒူဝီသု မ့ၢ်တဲအၢတဲသီတဲတရီတပါသုဃာ်, ပာ်ဖျါထီၣ်, ပာ်ဖျါထီၣ်. ကြၢးလၢသုပာ်ဖျါထီၣ်သ့လီၤ တၢ်ဂ့ၢ်ဝဲန့ၣ်, ဆူၣ်ဒီးလံဝဲအံၤန့ၣ်, ထံဖိကီၢ်ဖိဒီးကမျၢၢ်အတၢ်ဃ့ထီၣ်ဝဲဒၣ် လၢမဟါကန့ၣ် ပာ်ဖျါထီၣ်ဝဲလၢအကလုာ်လီၤ. အခဲန့ၣ်ကွဲးဖျါထီၣ်ဝဲလဲၣ်လီၤ. ဒ်ဝဲသ့ၣ်န့ၣ်က့ဒီးကပာ်ဖျါဝဲဒၣ် လၢမံၤလယၤပူၤကးကးဒီးမၤဝဲတဘူးစ့ၢ်ကီးဘၣ်, ဘၣ်ယိၣ်လၢကိၢ်ကဘၣ်ကိၢ်, ဘၣ်ယိၣ်လၢကိၢ်ကဘၣ်ရၤအံၤ, ထံဖိကီၢ်ဖိဒီးကမျၢၢ်ကဒဲကဒဲဘၣ်ပျံၤဘၣ်ဖုးလၢက့ၤဒၣ်ဒံး, တဲလၢပှၤဖီၣ်တၢ်စုကဝဲၤတဂ့ၤ, ကမျၢၢ်န့ၣ်အိၣ်ခံဒူၣ်, အဝဲတဒူၣ်လၢကီၢ်သူလ့ၤ အဝဲတဒူၣ်လၢ KNU အဃိန့ၣ် ပှၤဘၣ်ပျံၤလၢာ်သး အဃိန့ၣ် သဝီသယဲၢ်ဆီမၠိန့ၣ် အဲၣ်ဟီၣ်ကဝီၤန့ၣ် သဝီတဘျုးဖျၢၣ်ညါ, တုၤလၢလဲၤလၢသးလၢဒူသဝီသ့ၣ် လဲၤဟံၣ်လဲၤဃီတသ့ဘၣ်, လဲၤဃုပှ့ၤအီၣ်ပှ့ၤအီတသ့ဘၣ်, လဲၤလၢတၢ်ဖံးတၢ်မၤလီၢ်တသ့ဘၣ်ဒုးသုတၢ်န့ၣ် တမ့ၢ်လၢသုမၤတၢ်လၢကမျၢၢ်အဂီၢ်ဘၣ်, တမ့ၢ်လၢသုမၤလၢသုပှၤကလုာ်အဂီၢ်ဘၣ်. သုဖီၣ်ဝဲဒၣ်ထံဖိကီၢ်ဖိဒီးကမျၢၢ်ဒ်သိးဒီးပယီၤလီၤ. ဒ်သိးဒီးမ့ၢ်အီၤလဲၣ် ပယီၤအသုးမီၤစိရိၤလီၤ. သုဖီၣ်ဃဲၤဂၤထံဖိကီၢ်ဖိဒီးကမျၢၢ်ဒ်န့ၣ်, သုတဲလၢသးလၢသုမၤလၢသုပှၤကလုာ်အဂီၢ်, သုဒၢးလၢသုပှၤကလုာ်အဂီၢ် သုတၢ်အိၣ်မူအိၣ်ဂဲၤဒ်န့ၣ်ဒီး သုမၤနၢၤမၤဃၣ်ထံဖိကီၢ်ဖိဒီးကမျၢၢ်ဒ်န့ၣ်ညါန့ၣ်, ဘၣ်ဒီးသုမၤန့ၢ်သုထံသုကီၢ်တန့ၢ်ဘၣ်. ဒီးခံခါတခါ ဘၣ်ဃးလၢဝ့ၢ်တၢ်အဲၣ်အကျဲန့ၣ် ထံဖိကီၢ်ဖိဒီးကမျၢၢ်ဃ့ဒၣ်က့ၤဝဲဒၣ် ဃ့ဒၣ်က့ၤဝဲဒၣ်, ဒီးယစးကွၢ်ဂၤန့ၣ် အန့ၣ်မ့ၢ်ဒၣ် KTLA ကီၢ်သူလ့ၤသုးမုၢ်ဒိၣ်ပာ်ဃာ်တြီဃာ်ဝဲဒၣ်, ဒီးကျဲတဘိန့ၣ်တြီဃာ်ဝဲဒၣ်ဖးယံာ်လံ. အဃိန့ၣ် သုးခိၣ်ကျၢၢ်နၢၤဒါမး နကနဲၣ်လီၤဘၣ်က့ၤလၢ KTLA လၢသုးက့လွံၢ်အီၤတကပၤ, ထံဖိကီၢ်ဖိဃ့ထီၣ်ဝဲဒၣ် လၢဒၣ်ကဘှီဂ့ၤကဘှီဘၣ်ဝဲဒၣ် ကဃ့ၢ်ထီၣ်ဃ့ၢ်လီၤဝဲဒၣ်. အဝဲသ့ၣ်ဃ့ၢ်ထီၣ်ဃ့ၢ်လီၤလၢချံအီၤန့ၣ် တၢ်ကီတၢ်ခဲအိၣ်ဒီး ဒီးချံဒီးထိန့ၣ် ဒွးကၢ်သၢ မ့ၢ်လီၤဘျၢတဘီန့ၣ်ဒီးဆူခဲလၢာ်လီၤ. အဃိန့ၣ်ကျဲဝဲန့ၣ် ဘၣ်တၢ်ဘှီလၢထံဖိကီၢ်ဖိဒီးကမျၢၢ် အတၢ်ဃ့ၢ်ထီၣ်ဃ့ၢ်လီၤတၢ်မၤအီၣ်မုၢ်ကျိၤဝဲၤကွာ်လီၤ. အဝဲန့ၣ်က့ဒီးထံဖိကီၢ်ဖိဃ့ဒီးကလီၤ လၢကမၤဂ့ၤတက့ၢ်ဝဲဒၣ် ကဘှီဂ့ၤတက့ၢ်ဝဲဒၣ်. ဖီခိၣ်ဒီးယစးကွၢ်ဂၤ မ့ၢ်ကျဲဝဲန့ၣ် ပာ်တၢ်ဖးယံာ်န့ၣ် မတၤပာ်လဲၣ်, တဲဝဲလၢ KTLA ပာ်ဂၤ KTLA ကီၢ်သူလ့ၤအသုးမုၢ်ဒိၣ် ပာ်ဃာ်ဝဲဒၣ် တြီဃာ်ဝဲဒၣ်. အဃိန့ၣ်ထံဖိကီၢ်ဖိဒီးကမျၢၢ်ဃ့ဒီးက့ၤဝဲဒၣ်လံ, ဃ့ဒီးက့ၤဝဲဒၣ်လံ, လၢသုအိးထီၣ်န့ၢ်က့ၤသုဝဲသ့ၣ် ဒီးအဝဲသ့ၣ်ကမၤဂ့ၤမၤဘၣ်က့ၤဝဲဒၣ်, ဒီးသုဝဲသ့ၣ် ကဃ့ၢ်ထီၣ်ဃ့ၢ်လီၤဝဲအဂီၢ်လီၤ. ကျဲတဘိန့ၣ် ပာ်တၢ်ဝဲဖးယံာ်လံ ဆိကမိၣ်လၢအိၣ်တက့ၢ်တၢ်ဖးယံာ်အဂီၢ်လံ, တုၤခဲနံၣ်မးတအိၣ်ဒၣ်ဒံးဘၣ်. တၢ်လၢကျဲန့ၣ် နဘၣ်ပာ်ဃာ်လၢဒၣ် ဖဲဒုၣ်ဒါအတၢ်အိၣ်သးတဂ့ၤဘၣ်အဆၢကတီၢ် ဒုၣ်ဒါအတၢ်အိၣ်သးတဂ့ၤဘၣ်အဆၢကတီၢ်န့ၣ် အိၣ်ဒၣ်နဘၣ်ပာ်ဒၣ်ဖဲဒၣ်တစိၢ်တလီၢ်လီၤ. သုပာ်ဂၤလီၤစိၤလီၤထီယဲၢ်ဃီဒီး ထံဖိကီၢ်ဖိဒီးကမျၢၢ် ကဲတၢ်ကီတၢ်ခဲလၢဃ့ၢ်ထီၣ်ဃ့ၢ်လီၤမး, အဝဲဒီး ကမျၢၢ်မ့ၢ်အဲၣ်ဒိးက့ၤဒီး motorcycle က့ၤဒီးမတၤဒီး ဘၣ်က့ၤလၢဆီဝၤကျဲန့ၣ် ဘၣ်က့ၤဒီး motorcycle ဘၣ်က့ၤဒီးကါ ဘၣ်က့ၤလၢဆီဝၤကျဲန့ၣ် ကျဲယံၤဒီး ဒီးယသကိးဂၤတဲဝဲက့ၤဒီး motorcycle ဘီ ဘၣ်ဒီးတၢ်စူၤဒီနံၤညါန့ၣ် ယဝဲဒၣ် က့ၤတုၤတၢ်ဆါလီၤကလဲအီၤဒီးလၢာ်ဆီတဲဝဲဒၣ်, က့ၤတုၤမ့ၢ်ဝးတန့ၢ်လၢၤဘၣ်တဲဝဲဒၣ်, က့ၤတုၤလၢတနံၤချၢၣ်ထူလုာ်ဃီၣ်ထံးန့ၣ် ဝးမးတန့ၢ်ဘၣ်တဲဝဲ အဃိန့ၣ် ကျဲဘိန့ၣ် ကဲဒၣ်ထံဖိကီၢ်ဖိဒီးကမျၢၢ် ဃ့ဒီးက့ၤဝဲဒၣ်လၢဒၣ် ကမၤလိၤမၤဘၣ်ကမၤဂ့ၤဒီးက့ၤဝဲဒၣ်ဒီး ကဃ့ၢ်ထီၣ်ဃ့ၢ်လီၤဘၣ်အဂီၢ်လီၤ. အဃိန့ၣ် ပကတဲယလဲၣ်န့ၣ် ဒီးယတဲလီၤ, သုမ့ၢ်အဲၣ်ဒိး လၢကျဲဝဲန့ၣ်မ့ၢ်အိၣ်တဂ့ၤသးန့ၣ် သုကဘၣ်ကွဲးတီၢ်ဒီးလဲၤဆူဒၣ် KTLA အလီၢ်ခၢၣ်သးလၢအဝဲၤလီၢ်ခိၣ်သ့ၣ်န့ၣ် တကွဲးဘၣ်, တခံသၢဒီးဟဲပာ်ဖျါထီၣ်ဆူယအိၣ်န့ၣ်, ဒီးယဲခီယဘၣ်ထွဲလၢကီၢ်ရ့ၣ်ဘျ့းဒိၣ်သုးက့လွံၢ်တၢ်ကစီၣ်ဒီး ကဟဲပာ်ဖျါထီၣ်ဝဲဆူယအိၣ်န့ၣ်, မ့ၢ်လၢဝဲယတဲလီၤ မ့ၢ်ယဃ့က့ၤတၢ်ခွဲးတၢ်ယာ်, မ့ၢ်ဝဲဒၣ်လၢယဒုးသ့ၣ်ညါလၢက့ၤခိၣ်နၢ်လၢ KTLA ခိၣ်နၢ်, လၢကဒုး လၢကနဲၣ်လၢက့ၤဝဲဒၣ်လၢဒၣ် ကျဲတဘိန့ၣ်အဖီခိၣ်နီၤ, ဒီးခံခါတခါ လၢဘၣ်ထွဲလၢအဲၣ်အဲၣ်ဟီၣ်ကဝီၤန့ၣ်နီၤ, သဝီဖိဘၣ်အိၣ်လၢအံၤလီၤခီ လဲၤလၢဒူသဝီတသ့ဘၣ်, လဲၤလၢတၢ်ဖံးတၢ်မၤလီၢ်တသ့ဘၣ်, လဲၤဃုပှ့ၤအီၣ်ပှ့ၤအီတသ့ဘၣ်, အဝဲသ့ၣ်ဆိးတံၢ်ဃာ်ဝဲဒၣ်, အဝဲန့ၣ်တလီၤဆီအိၣ်လၢဃိာ်ပူၤဘၣ်. အဃိန့ၣ် ဖိလံၤအဲၣ်နၤတသ့ၣ်ညါထွဲဘၣ်ဃးတၢ်ဂ့ၢ်ဝဲန့ၣ်, မ့တမ့ၢ်ဝဲန့ၣ်သု တဂၤလၢအတၢ်မၤဒီးမၤဒီးဝဲ တဂၤလၢအတၢ်လဲၤဒီးလဲၤဒီးဝဲဧါ, မ့မ့ၢ်တဂၤလၢအတၢ်နဲၣ်လီၤဒီး နဲၣ်လီၤသးတကါန့ၣ်ဧါ, မ်အ့ၣ်ဒိးသ့ၣ်ညါဒ်န့ၣ်, လဲၤစးကွၢ်ထံဖိကီၢ်ဖိဒီးကမျၢၢ် ပာ်ဖျါထီၣ် လၢ တၢ်ကစီၣ်ပူၤန့ၣ် မ့ၢ်မၤကမၣ်တၢ်ထဲလဲၣ်, မၤကမၣ်ထံကီၢ်တၢ်သိၣ်တၢ်သီလဲၣ်, မ့ၢ်မၤကမၣ်ဘၣ်ထီဒါဘၣ်သုဒ်လဲၣ်, မ့ၢ်ယီၤကဒါက့ၤဘီဒီးသုဂၤ မ့တမ့ၢ် ထီဒါဒၢးက့ၤသုဂၤ မ့မ့ၢ် အဃိန့ၣ် ပ့ၢ်ဒိးသ့ၣ်ညါဒ်န့ၣ်လီၤ. ကဲတၢ်ဘျုးဒိၣ်မးလီၤနီၤ. တဟါညါတၢ်ကစီၣ်လၢ ဒုးသ့ၣ်ညါလၢကမျၢၢ် ဒီးပှၤဖီၣ်တၢ်စုကဝဲၤဖိဘၣ်ထွဲလၢသုးက့လွံၢ်အတကပၤန့ၣ် ပှဲၤလီၤနီၤ. ကဲတၢ်ဘျုးဒိၣ်မးလီၤ. ဆၢဂ့ၤဆၢဝါပှၤဒိကနၣ်တၢ်ဖိ, ဒီးဆၢဂ့ၤဆၢဝါစ့ၢ်ကီးပှၤကွၢ်တၢ်ဖိ, မ်သုကဘၣ်မုာ်ထီဘိတက့ၢ်နီၤ.